ဝါလိာ်သကိးပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒ်န့ၣ်အသိးပဒီပုၢ်ဒီဝဲၢ်အိၣ်လၢတၢ်လီၢ်လၢအယံၤသ့ၣ်တဖၣ်ဒုး အဝဲသ့ၣ်တဖၣ်အဂီၢ် တနီၤကမ့ၢ်ဂီၤလၢအဂ့ၤ, ဒီးတနီၤကမ့ၢ်နံၤလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤန့ၣ်လီၤ. ဒီးလၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် ပဆၢဂ့ၤဆၢဝါလိာ်သးလၢပတၢ်သးတဖျၢၣ်ဃီအပူၤန့ၣ်လီၤ. ဒီးအဒိၣ်အါန့ၣ် စံးဘျုးက့ၤကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဒီးဘၣ်မနုၤအဃိလၢပဘၣ်စံးဘျုးကစၢ်အဘျုးဖှိၣ်ဒိၣ်မးန့ၣ်လဲၣ်. ကစၢ်ယွၤဆိၣ်ဂ့ၤပှၤ ဒီးခဲအံၤန့ၣ် ပတုၤဃီၤလၢနွံဖးဖီ မုၢ်သၢနံၤဟါတၢ်ဘါ, ဒီးပဝဲသ့ၣ်တဖၣ်တဂၤဘၣ်တဂၤ ပတၢ်အိၣ်မူန့ၣ် ခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. ဆၢကတီၢ်နၣ်ရံၣ်အံၤ ယဆၢထၢၣ်လၢသုမဲာ်ညါ ဒီးသုထံၣ်ယၤအသိး ဘၣ်ဆၣ်သနာ်က့န့ၣ် ဘၣ်သ့ၣ်သ့ၣ် တၢ်ဆၢကတီၢ်မီကိၣ်ဖိန့ၣ် ယကဟါမၢ်ဧါန့ၣ် ပတသ့ၣ်ညါလီၤပသးဘၣ်. အဃိသတးဒီး အလီၢ်အိၣ်လၢပကဘၣ်ဆၢဂ့ၤဆၢဝါလိာ်ပသး ဒီးဆၢကတီၢ်နၣ်ရံၣ်အံၤ စံးဘျုးကစၢ်ဘျုးဖှိၣ်ဒိၣ်မးလၢ ယဆၢထၢၣ်ဘၣ်ဒ်လၢ ယွၤပှၤဂီၢ်မုၢ်သ့ၣ်တဖၣ်အမဲာ်ညါ, ဒီးတကးဒံးဘၣ် ယဟ့ၣ်ခီဟ့ၣ်နီၤဘၣ်ဒံးကစၢ်ယွၤကလုၢ်ကထါ လၢပဝဲသ့ၣ်တဖၣ် ပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ ဒ်မုၢ်ကပဒီပုၢ်ဝဲၢ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်လံာ်စီဆှံခံတီၤအသိးန့ၣ် ယကဖးဖျါထီၣ်က့ၤဝဲဒၣ်အသီတဘျီန့ၣ်လီၤ. ဒီးတၢတီၤန့ၣ်ဖျါဖဲလံာ်ယၤကိာ်အဆၢဒိၣ် 1 အဆၢဖိ 14, 15, ဘၣ်ဆၣ်ဒီးတုၤပှၤတဂၤဂၤအတၢ်သးကွံဒၣ်ဝဲထူအီၤ, ဒီးကလံၤန့ၢ်အီၤဒီးအဝဲဒၣ်ဘၣ်တၢ်လ့ပစီအီၤလီၤ. လၢခံက့ၤဒီးတၢ်သးကွံန့ၣ်ဒၢထီၣ်, ဒီးဆံးစၢ်တၢ်ဒဲးဘး, ဒီးတၢ်ဒဲးဘးန့ၣ်လၢထီၣ်ပှဲၤထီၣ်ဒီးဆံးစၢ်တၢ်သံလီၤ. ခံတီၤတီၤန့ၣ် လံာ်ကတိၤဒိအဆၢဒိၣ် 28 အဆၢဖိ 16, ပဒိၣ်ဖးဒိၣ်လၢအကူၣ်အစးတအိၣ်ဘၣ်န့ၣ် မၤအၢတၢ်ဖးဒိၣ်လီၤ. မ့မ့ၢ်ပှၤလၢအသးဟ့တၢ်သးကွံန့ၣ် ကမၤအါထီၣ်အနံၣ်အသီလီၤ. ဒီးဘၣ်ဃးဒီးလံာ်စီဆှံ တၢတတီၤလၢအမ့ၢ်ဝဲဒၣ်မုၢ်က လံာ်ယၤကိာ်န့ၣ် ပမ့ၢ်ကွၢ်က့ၤအဝဲန့ၣ် ဘၣ်တၢ်ကွဲးအီၤလၢအမ့ၢ်ဝဲဒၣ်စီၤယၤကိာ်, စီၤယၤကိာ်ကွဲးအီၤဒီးဖဲစီၤယၤကိာ်အိၣ်လၢ ဝ့ၢ်ယရူၤၡလ့ၣ်အဆၢကတီၢ်, အဝဲကွဲးဝဲဒၣ်ဖဲန့ၣ် ဒီးတၢ်ဆၢကတီၢ်န့ၣ် ကဘၣ်ဖဲ AD 48 ဘၢၣ်ကဝီၤ, ဒီးအဝဲအတၢ်ကွဲးတၢ်ပရၢတခါအံၤန့ၣ် ဘၣ်ဃးဒီး ဆှၢန့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ် လၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အအိၣ်န့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်ကွၢ်လံာ်ယၤကိာ် အဆၢဒိၣ် 1 အဆၢဖိ 1 တုၤလၢ 12 ဖဲန့ၣ်န့ၣ် စီၤယၤကိာ်အဝဲပာ်ဖျါထီၣ်န့ၢ်ပှၤလၢအဘၣ်ဃးဒီးတၢ်လ့ပစီအိၣ်ဝဲဒၣ်ခံကလုာ်န့ၣ်လီၤ. ဒီးတၢ်လ့ပစီခံကလုာ်န့ၣ် ပမ့ၢ်ကွၢ်က့ၤလၢ Greek န့ၣ် အဝဲပာ်ဖျါဝဲဒၣ် တၢတခါလၢအမ့ၢ်ဝဲဒၣ် Paramos, ဒီးခံခါတခါလၢအမ့ၢ်ဝဲဒၣ် Parazo, ဒီးတၢ်လၢ Paramos န့ၣ် အန့ၣ် ဘၣ်ဃးဒီးတၢ်လ့ပစီလၢအမ့ၢ်ဝဲဒၣ် တၢ်မၤကွၢ်လၢအမ့ၢ်ကစၢ်ယွၤအတၢ်မၤကွၢ်, ဒီးတၢ်လ့ပစီတခါအံၤ အါဒၣ်တက့ၢ်လၢပဝဲပှၤခရံာ်ဖိသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပမၤအီၤတန့ၢ်ဘၣ်. မ့ၢ်ဝဲဒၣ်ကစၢ်ယွၤအတၢ်မၤကွၢ်အတၢ်လ့ပစီ, ဒီးပှၤလၢအမၤန့ၢ်သ့ၣ်တဖၣ်ဒၣ်လဲာ်န့ၣ် အိၣ်ဝဲဒၣ်စှၤဂၤလီၤ. အဒိပမ့ၢ်ကွၢ်ဒ်ကမ့ၢ်ဝဲဒၣ်စီၤယိၤဘးသ့ၣ်တဖၣ်, ဒီးစီၤပီလူး, ဒီးကစၢ်ခရံာ်အနီၢ်ကစၢ်ဒၣ်ဝဲသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ဒီးကးလၢအဆၢဖိ 13 ဒီးတုၤလၢ 16 ဖဲန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ်တၢ်လ့ပစီလၢအမ့ၢ်ဝဲဒၣ် Parazo လၢအမ့ၢ်ဝဲဒၣ် မုၣ်ကီၤလံၢ်အတၢ်လ့ပစီလၢ ကကွဲန့ၢ်လွဲန့ၢ်ပှၤ, ဒီးပဝဲသ့ၣ်တဖၣ် အါဒၣ်တက့ၢ်ပဝဲပှၤခရံာ်ဖိသ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပမၤဘၣ်အီၤ, တၢ်လ့ပစီတခါအံၤန့ၣ် ပမၤဘၣ်အီၤအါဒၣ်ကတၢၢ်န့ၣ်လီၤ. အဃိသတးဒီး ဘၣ်ဃးဒီးတၢ်လ့ပစီခံခါလၢစီၤယၤကိာ်အဝဲပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် Paramos ဒီး Parazo န့ၣ် မ့ၢ်တၢ်ခံခါလၢလီၤဆီလိာ်အသးဒိၣ်မးန့ၣ်လီၤ. ဒီးတၢ်လ့ပစီလၢအပဝဲ ပှၤခရံာ်ဖိသ့ၣ်တဖၣ်ညီနုၢ်ပမၤဝဲဒၣ်လၢအမ့ၢ်ဝဲဒၣ် Parazo န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပီၢ်ယၢ်လီၤက့ၤပသးန့ၣ်လီၤ. ဒီးမ့ၢ်တၢ်လ့ပစီတခါလၢပဝဲသ့ၣ်တဖၣ်ပမၤဒၣ် ပကတဲလဲၣ် ပမိၢ်မၤပသးဒီးပမၤ ပလူၤထွဲမၤထွဲအီၤ အဃိသတးဒီးအလီၢ်အိၣ်လၢတၢ်လ့ပစီတခါအံၤအီၤန့ၣ် အလီၢ်လၢပဝဲသ့ၣ်တဖၣ်ပဘၣ်ပီၢ်ယၢ်လီၤက့ၤပသးန့ၣ်လီၤ. အဃိသတးဒီး လၢဘၣ်ဃးဒီးတၢ်လ့ပစီအပူၤန့ၣ် ဆၢကတီၢ်ခဲအံၤန့ၣ် ယဃုထၢထီၣ်ဝဲဒၣ် ယၤကိာ်အဆၢဒိၣ် 1 အဆၢဖိ 14, 15 ဖဲန့ၣ်အီၤန့ၣ် ဘၣ်ဃးဒီးလံာ်စီဆှံဖိတဆၢအီၤန့ၣ် ကဘၣ်ဃးဒီးအမ့ၢ်ဝဲဒၣ် Parazo လၢအမ့ၢ်ဝဲဒၣ် ပဝဲပှၤကညီသ့ၣ်တဖၣ် ပမၤဘၣ်တၢ်လ့ပစီသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢပခိၣ်ပဃၢၤ ပကထံၣ်ဘၣ်အါဒၣ်တက့ၢ်ပဝဲသ့ၣ်တဖၣ် ပဟံၣ်ပူၤဃီပူၤ ပဖိပလံၤသ့ၣ်တဖၣ် ဖိဆံးဖိသ့ၣ်တဖၣ်န့ၣ်ကအိၣ်, ဒီးလၢအဝဲသ့ၣ်တဖၣ်အိၣ်န့ၣ် ပဟံးန့ၢ်တၢ်မၤလိကသ့ဝဲဒၣ်. ဘၣ်မနုၤအဃိသတးလဲၣ် ပကထံၣ်ဘၣ်လၢဖိသၣ်ဆံးဖိသ့ၣ်တဖၣ်န့ၣ် အါဒၣ်တက့ၢ်အဝဲသ့ၣ်တဖၣ်နီၤ, ဒ်သိးယနီၢ်ကစၢ်ဒၣ်ဝဲ လၢယဟံၣ်ပူၤန့ၣ် အိၣ်စ့ၢ်ကီးဒီး ပဖိဒိၣ်စၢ်လံၤသ့ၣ်တဖၣ်အဃိသတးဒီး ပဝဲသ့ၣ်တဖၣ်ပသ့ၣ်ညါ ဖိသၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဖဲ အဝဲသ့ၣ်တဖၣ် တၢ်လိာ်ခိၣ်လိာ်ခွဲမ့ၢ်ဂ့ၤ, တၢ်ကူတၢ်သိးဖိမ့ၢ်ဂ့ၤ, ဒီးတၢ် ပကတဲလဲၣ် ခီၣ်ဖံးဖိလၢအဃံလၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် အမိၢ်အပၢ်သ့ၣ်တဖၣ်န့ၣ် ပှ့ၤန့ၢ်အီၤ, ဘၣ်ဆၣ်သနာ်က့တုၤမ့ၢ်အဝဲသ့ၣ်တဖၣ်မ့ၢ်ဟးလၢအတံၤသကိးဖိဟံၣ်န့ၣ် မ့ၢ်ထံၣ်န့ၢ်ဝဲဒၣ်အတံၤသကိးဖိ အတၢ်ဖိတၢ်လံၤဧါ, အတၢ်လိာ်ကွဲဖိသ့ၣ်တဖၣ် ဒီးအကူအကၤဖိလၢ ဃံဃံလၤလၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မိၣ်န့ၢ်သးလီဝဲဒၣ်, ဒီးအဝဲသ့ၣ်တဖၣ်န့ၣ်ဃ့ဝဲဒၣ်. အဃိသတးဒီးဖဲန့ၣ် ပကထံၣ်ဘၣ်လၢ မိၢ်ပၢ်သ့ၣ်တဖၣ်န့ၣ် ကဲဒီးတၢ်သူၣ်ဘၣ်တံာ်တာ်သးဘၣ်တံာ်တာ် ဒ်န့ၣ်အသိးလီၤ. တၢ်အီၣ်တၢ်အီ ပကထံၣ်ဘၣ်လၢပဖိဆံးဖိသ့ၣ်တဖၣ်နီၤ မ့ၢ်ဟးဝဲလၢပှၤဟံၣ်ဒီးမ့ၢ်ထံၣ်ဝဲလၢအတံၤသကိးဖိသ့ၣ်တဖၣ်အီၣ်တၢ်န့ၣ် အဝဲသ့ၣ်တဖၣ်နာ်က့န့ၣ်ဘၣ်မနုၤလဲၣ် အဲၣ်ဒိးအီၣ်ဝဲ ဒီးတကးဒံးဘၣ် မ့ၢ်ကိၢ်လၢ မိၢ်ပၢ်ပှ့ၤန့ၢ်အီၤသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် တအဲၣ်ဒိးအီၣ်ဝဲဘၣ် ဟးထံၣ်လၢသကိးဖိသ့ၣ်တဖၣ် မ့ၢ်အီၣ်တၢ်န့ၣ် အဝဲသ့ၣ်တဖၣ်န့ၣ် ဃ့အီၣ်ဝဲ ဒီးမ့ၢ်တန့ၢ်ဒီးဟီၣ်က့ၤအံၤန့ၣ်မ့ၢ်နီၤ အဃိသတးဒီးပကထံၣ်ဘၣ်လၢဖိသၣ် အဝဲသ့ၣ်တဖၣ်န့ၣ်နီၤ ပကတဲလဲၣ် ဟးညၣ်န့ၢ်ဝဲဒၣ်ပှၤတၢ်ဒီး ကဲထီၣ်တၢ်ကီတၢ်ခဲ တၢ်သူၣ်ဘၣ်တံာ်တာ်သးဘၣ်တံာ်တာ်လၢပဝဲမိၢ်ပၢ်သ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤန့ၣ် မိၢ်ပၢ်သ့ၣ်တဖၣ်န့ၣ် ပာ်န့ၢ်အဖိလံၤတၢ်လၢလၢပှဲၤပှဲၤလီၤ. တမ့ၢ်လၢ ပကတဲလဲၣ် လူၤဒုးအီၣ်ဝဲတန့ၢ်အဃိတမ့ၢ်ဘၣ် ပှ့ၤန့ၢ်ဝဲတန့ၢ်အဃိ မ့ၢ်တခီန့ၣ် မိၢ်ပၢ်သ့ၣ်တဖၣ်န့ၣ် ပာ်န့ၢ်ဝဲလၢလၢပှဲၤပှဲၤလီၤ ဖိလံၤသ့ၣ်တဖၣ် ဒီးစိၤဆၢကတီၢ်ခဲအံၤခီဖျိလၢ တၢ်လဲၤထီၣ်လဲၤထီအဃိသတးန့ၣ် ပကထံၣ်ဘၣ်လၢပဖိပလံၤသ့ၣ်တဖၣ်န့ၣ် အတၢ်လၢအဝဲသ့ၣ်တဖၣ်မုၢ်န့ၢ်သးလီသ့ၣ်တဖၣ်န့ၣ် လၢဝဲပှဲၤဝဲလီၤ. အဃိသတးဒီး ဘၣ်ဆၣ်သနာ်က့န့ၣ် ဖိသၣ်သ့ၣ်တဖၣ်န့ၣ် ပမ့ၢ်ဟံးန့ၢ်က့ၤတၢ်မၤလိန့ၣ် ခီဖျိလၢအဝဲသ့ၣ်တဖၣ် ဘၣ်မနုၤအဃိသတးလၢဘၣ်ဟးညၣ်တၢ် ဘၣ်ဟးဟံးန့ၢ်တၢ် လၢအတံၤဖိသကိးဖိသ့ၣ်တဖၣ်အအိၣ်လဲၣ်န့ၣ်နီၤ ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်ဖိဆံးသ့ၣ်တဖၣ် ဒီးအတၢ်သ့ၣ်ညါသ့ၣ်တဖၣ် အတၢ်သ့ၣ်ညါသ့ၣ်တဖၣ်န့ၣ် ခီဖျိလၢ ပကတဲလဲၣ် တၢ်ပဲာ်ဖးနီၤဖးအဂ့ၢ်အအၢန့ၣ် တထီၣ်ဘးဒံးအဃိသတးဒီး အဝဲသ့ၣ်တဖၣ် ဟးညၣ်န့ၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပဝဲပှၤသးပှၢ်သ့ၣ်တဖၣ်မ့ၢ်ဂ့ၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ တဘျီဘျီန့ၣ် ပတၢ်အိၣ်မူန့ၣ် လီၤဂာ်က့ၤဒ်သိး ဖိသၣ်ဆံးဖိသ့ၣ်တဖၣ်အံၤအသိးလီၤ. ဘၣ်မနုၤအဃိသတးလဲၣ် တၢ်သူၣ်လီသးကွံတခါအံၤ ပဝဲသ့ၣ်တဖၣ်န့ၣ် တဘျီဘျီန့ၣ် အိၣ်ထီၣ်ဝဲဒၣ်လၢပပူၤ အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢ လီၤဆီဒၣ်တၢ်လၢဆၢကတီၢ်ခဲအံၤ မ့ၢ်ခ့ခါတၢ်ဆၢကတီၢ်လၢလဲၤထီၣ်လဲၤထီအဃိသတးဒီး အါဒၣ်တက့ၢ်နီၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ တၢ်ဖိတၢ်လံၤလၢမ့ၢ်ဟဲပၢၢ်ထီၣ်အသီအသီန့ၣ် ပဝဲသ့ၣ်တဖၣ်န့ၣ် ပသးလီအီၤ ဒီးပကတဲအဘူးကတၢၢ် တၢ်အဒိလၢမ့ၢ်ဝဲဒၣ် phone လၢအမ့ၢ်ဝဲ mobile phone သ့ၣ်တဖၣ်န့ၣ် ခီဖျိလၢ ဟဲထီၣ်ဝဲဒၣ်အဝဲကလုာ်ကလုာ်နီၤ လၢအဝဲ တဲလဲၣ် အခိၣ်န့ၢ်ဒၣ်ဝဲန့ၣ် အဝဲအ version ဖိသ့ၣ်တဖၣ်န့ၣ် ဟဲပၢၢ်ထီၣ်ဘီန့ၣ် အါနီၤ ထူၣ်န့ၢ်ဝဲဒၣ်ပဝဲသူၣ်ဘီၣ်သးစၢ်သ့ၣ်တဖၣ်အသး ပမ့ၢ်ထံၣ်ဒီးအါ ပသးလီဒ်အံၤဒ်အံၤ တနီၤနီၤအ camera န့ၣ် ခီဖျိလၢမၤဃံမၤလၤတၢ်သ့ အ camera သ့ၣ်တဖၣ်ပာ်အါအဃိသတးဒီး ပကဆိကမိၣ်လၢကဂ့ၤဘီနီၤ အဃိသတးဒီး တၢ်သ့ၣ်တဖၣ်န့ၣ် ကွဲန့ၢ်လွဲန့ၢ်ပှၤဒီးပဝဲသ့ၣ်တဖၣ်န့ၣ် ထူၣ်န့ၢ်ဝဲပသး ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် အါဒၣ်တက့ၢ်န့ၣ် ပမၤန့ၢ်ဝဲဒၣ် တၢ်လၢပမိၣ်န့ၢ်သးလီန့ၣ် ပမၤန့ၢ်ဝဲဒၣ် ဒီးတကးဒံးဘၣ် တၢ်တခါခါလၢ ပမ့ၢ်တမၤန့ၢ်အီၤန့ၣ် ပသးတမံဘၣ် တုၤဒၣ်လဲာ်လၢနီၤ ပမ့ၢ်မၤန့ၢ်မးပသးမံစ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး ခီဖျိလၢပတၢ်သူၣ်လီသးကွံတခါအံၤအဃိသတးဒီးနီၤ တၢ်လၢကပိာ်ထွဲထီၣ်အခံန့ၣ်မ့ၢ်ဝဲဒၣ် တၢ်အၢတၢ်သီ တၢ်ကူၣ်ထီၣ်လၢအတဂ့ၤတဘၣ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပကမၤဝဲဒၣ် အဃိသတးဒီးအန့ၣ်အိၣ်လီၤအိၣ်လၢပကဘၣ်ပလီၢ်ပသး ဒီးပကဘၣ်ပာ်သူၣ်ပာ်သးန့ၣ်လီၤ. ဒီးတကးဒံးဘၣ် တၢ်လၢပဝဲသ့ၣ်တဖၣ်န့ၣ် တၢ်လၢအလိၣ်ဒီးပှၤ တၢ်လၢအကြၢးဒီးပှၤန့ၣ် ကစၢ်ယွၤန့ၣ် ဟ့ၣ်ဃာ်ဝဲဒၣ်ပဝဲဖိလံၤသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ်နီၤ ပဝဲသ့ၣ်တဖၣ်န့ၣ် ခီဖျိလၢပတၢ်မိၣ်န့ၢ်သးလီသ့ၣ်တဖၣ်န့ၣ် အါတလၢကွံာ်အဃိသတးဒီး ပမၤဘၣ်တၢ်အၢတၢ်သီသ့ၣ်တဖၣ်အအိၣ် ဒီးပမ့ၢ်ကွၢ်က့ၤလၢပမိၢ်ဒိၣ်ပၢ်ဒိၣ်အစိ လၢအမ့ၢ်ပမိၢ်ဒိၣ်နီၢ်အံၤအူ အဝဲနီၢ်ကစၢ်ဒၣ်ဝဲန့ၣ်နီၤ ဖဲအိၣ်လၢဟ့ၣ်ဒံးတၢ်သၣ်လီၤန့ၣ်နီၤ ကစၢ်ယွၤပာ်န့ၢ်အီၤတၢ်လၢလၢပှဲၤပှဲၤ ဒီးအဝဲတၢ်လၢမိၣ်န့ၢ်သးလီဝဲတၢ်လၢအဲၣ်ဒိးအီၣ်ဝဲသ့ၣ်တဖၣ်န့ၣ် အီၣ်ဘၣ်ဝဲခဲလၢာ်လီၤ. ဘၣ်ဆၣ်သနာ်က့လၢအကျါန့ၣ် ကစၢ်ယွၤပာ်လီၤန့ၢ်အီၤတၢ်မၤလိာ်ဖိ လၢအမ့ၢ်ဝဲဒၣ် သ့ၣ်တထံၣ်လၢအမ့ၢ်တၢ်မူသ့ၣ်န့ၣ် တဘၣ်အီၣ်တဂ့ၤန့ၣ် ဘၣ်ဆၣ်သနာ်က့ ခီဖျိလၢအဝဲ အတၢ်လ့ပစီ အတၢ်မိၣ်န့ၢ်သးလီတခါအံၤကွၢ်ဝဲဒီး ပကတဲလဲၣ် လူၤဘၢကွံာ်အသးအဃိသတးဒီး အဝဲအီၣ်ဝဲဒၣ်ဒီး ဖဲန့ၣ်စးထီၣ်ဖဲန့ၣ်န့ၣ် တၢ်ဒဲးဘးတခါအံၤန့ၣ် ပိာ်ထွဲထီၣ်အခံန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် တၢ်လ့ပစီတခါအံၤန့ၣ် ပကတြီဆၢအီၤဒုတမ့ၢ်လၢအညီဘၣ်, ပကမၤအီၤလီၤ. ဘၣ်ဆၣ်သနာ်က့န့ၣ် အလီၢ်အိၣ်လၢ ပကဘၣ်ပီၢ်ယၢ်လီၤက့ၤပသးန့ၣ်လီၤ. ဒီးအဃိသတးဒီးလၢကစၢ်ယွၤအတၢ်မၤလိာ်အထံၣ်တဆံန့ၣ် အကတၢၢ်တဘီ ပကထံၣ်ဘၣ်လၢအမ့ၢ်ဝဲဒၣ် သးကွံပှၤလၢနဟံၣ်, သးကွံပှၤလၢနဃၢၤအဟံၣ်တဂ့ၤ, သးကွံပှၤလၢနဃၢၤအဟံၣ်တဂ့ၤ. ဒီးပမ့ၢ်ကွၢ်က့ၤတၢ်မၤလိာ်အထံၣ်တဆံန့ၣ် တၢတုၤလၢလွံၢ်ဘီတဘီန့ၣ် မ့ၢ်တၢ်လၢ ပဝဲကစၢ်ယွၤအဖိလံၤဒီးကစၢ်ယွၤ ပကဘၣ်မၤထွဲအီၤတၢ်အၢၣ်လီၤအီလီၤ. ဒီးစးထီၣ်လၢယဲၢ်ဘီတီတုၤလၢအကတၢၢ် ဃုဘီန့ၣ် မ့ၢ်တၢ်တခါလၢပဝဲပှၤကညီကဒဲကဒဲ ပကဘၣ်မၤထွဲဝဲဒၣ်. အဃိသတးဒီး တၢ်မၤလိာ်အကတၢၢ်တထံၣ်လၢစံးဘၣ်ပှၤလၢ သးကွံပှၤလၢနဃၢၤအဟံၣ်တဂ့ၤန့ၣ် အန့ၣ် မ့ၢ်တၢ်တခါလၢကစၢ်ယွၤအဝဲဟ့ၣ်ပလီၢ်က့ၤဝဲဒၣ် အဖိလံၤသ့ၣ်တဖၣ်န့ၣ်လီၤ. အဃိသတးဒီး ဘၣ်ဃးဒီး တၢ်လ့ပစီလၢအမ့ၢ်တၢ်သူၣ်လီသးကွံတခါအံၤန့ၣ် ပကမၤလိသကိး တၢ်နီၤဖးဖိန့ၣ် ကအိၣ်ဝဲဒၣ်သၢတီၤန့ၣ်လီၤ. ဒီးတၢတတီၤန့ၣ် တၢ်သူၣ်လီသးကွံဟီၣ်ခိၣ်လီၢ်ကဝီၤသ့ၣ်တဖၣ်လီၤ. တၢ်သူၣ်လီသးကွံဟီၣ်ခိၣ်လီၢ်ကဝီၤသ့ၣ်တဖၣ်လီၤ. ဒီးပမ့ၢ်တဲလၢဘၣ်ဃးဒီးတၢ်သူၣ်လီသးကွံဟီၣ်ခိၣ်လီၢ်ကဝီၤန့ၣ် ဖဲ 2009 လါ December 26 သီဖဲန့ၣ်န့ၣ် လၢ Gaza န့ၣ် တၢ်ဒုးတၢ်ယၤအိၣ်ထီၣ်ဝဲဒၣ် ခီဖျိလၢပှၤအံၣ်စရ့လးဒီးပှၤပၣ်လစတါဖိသ့ၣ်တဖၣ် ဒူလိာ်ယၤလိာ်အသးလၢအဝဲသ့ၣ်တဖၣ် ဂုာ်လိာ်ဝးလိာ်အသးလၢတၢ်လီၢ်တၢ်ကျဲလၢအမ့ၢ်ဝဲဒၣ် ဟီၣ်ခိၣ်လီၢ်ကဝီၤလၢအမ့ၢ် boundary တခါအံၤ အဝဲသ့ၣ်တဖၣ်ဂုာ်လိာ်ဝးလိာ်အဃိသတးဒီး ဖဲန့ၣ်ပကထံၣ်ဘၣ်လၢတၢ်ဒုးတၢ်ယၤန့ၣ်အိၣ်ထီၣ်ဘီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်ဟီၣ်တၢ်ယၢၤ တၢ်သၣ်ဝံၤလီၤဒိသ့ၣ်တဖၣ် ဒီးတကးဒံးဘၣ် ဖိဒံဖိသၣ်လၢကဘၣ်မၤလိတၢ်သ့ၣ်တဖၣ်အဂီၢ်နာ်က့န့ၣ် တၢ်တံာ်တာ်အိၣ်ထီၣ်ဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤ ပမ့ၢ်ကွၢ်က့ၤလၢ 2021 ဒၣ်လဲာ်န့ၣ် ပကသ့ၣ်ညါလီၤ ပကထံၣ်ဘၣ်လၢတၢ်ကစီၣ်အပူၤ ခီဖျိလၢ ပှၤအံၣ်စရ့လးဒီးပှၤပၣ်လစတါဖိသ့ၣ်တဖၣ်န့ၣ် ခဲအံၤန့ၣ် အဝဲသ့ၣ်တဖၣ်နာ်က့န့ၣ် ဒူလိာ်ယၤလိာ်တဂၤသး အဃိသတးဒီးတၢ်ဟးမုၢ်ဟးဂီၤ တၢ်သံတၢ်ပှၢ်သ့ၣ်တဖၣ်န့ၣ် ပၢၢ်ထီၣ်ဝဲဒၣ်အါမးန့ၣ်လီၤ. ဒီးပမ့ၢ်ကွၢ်က့ၤလၢ တၢ်သ့ၣ်တဖၣ်အံၤန့ၣ် ခီဖျိလၢပဝဲသ့ၣ်တဖၣ် ပတၢ်သူၣ်လီသးကွံ ပတၢ်အဲၣ်ဘၣ်ပထံပကီၢ် ပတၢ်အဲၣ်ဘၣ်ဟီၣ်ခိၣ်လီၢ်ကဝီၤသ့ၣ်တဖၣ်အဃိသတးဒီး ပကထံၣ်ဘၣ်လၢ တၢ်ကူၣ်အၢကူၣ်သီတၢ်ထီဒါသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ် 1 စီၤပၤအဆၢဒိၣ် 21 အဆၢဖိ 1 တုၤလၢ 8 ဖဲန့ၣ် ပကထံၣ်ဘၣ် လၢအမ့ၢ်ဝဲဒၣ်စီၤပၤအၤဃးလီၤ. ဒီးပသ့ၣ်ညါလီၤ စီၤပၤအၤဃးန့ၣ် အဝဲမ့ၢ်စီၤပၤတဂၤလၢပၢဝဲဒၣ် ကီၢ်အံၣ်စရ့လး ဒီးဖဲအဝဲပၢတၢ်အဆၢကတီၢ်န့ၣ် ဝံအ့လံယၤန့ၣ် အဝဲမၤဝံအတၢ်မၤဖဲကီၢ်အံၣ်စရ့လးဖဲန့ၣ်အဆၢကတီၢ်, ဒီးဘၣ်တနံၤန့ၣ် စီၤပၤအၤဃးန့ၣ် လံာ်စီဆှံပာ်ဖျါဝဲဒၣ်လၢအဝဲဟးအိၣ်သကိးဝဲဒၣ်အထံဖိကီၢ်ဖိသ့ၣ်တဖၣ်, ဒီးဖဲအဝဲတုၤလၢ လဲၤနုာ်အိၣ်သကိးဝဲဒၣ်အထံဖိကီၢ်ဖိတဂၤလၢအမံၤမ့ၢ်ဝဲဒၣ်စီၤနၤဘိး, ဒီးအဝဲလဲၤအိၣ်သကိးဘီဖဲန့ၣ်ဆၢကတီၢ်န့ၣ် အဝဲထံၣ်ဝဲဒၣ်စီၤနၤဘိးအစပံးလီၢ် ဒီးတၢ်လီၢ်တၢ်ကျဲပှၤန့ၣ် ကွၢ်ဝဲဒၣ်လၢအမဲာ်သးချံန့ၣ်နီၤ, ဝဲဒၣ်လဲာ် ဃံလၤဘၣ်အီၤဒိၣ်မး, ဘၣ်သ့ၣ်သ့ၣ်ကမ့ၢ်လၢ စီၤနၤဘိးအစပံးလီၢ်ဂၤန့ၣ် ကမ့ၢ်အသူအသးဖိသ့ၣ်တဖၣ်ကဂ့ၤ, ဒီးတကးဒံးဘၣ် ပကတဲလဲၣ် အဟီၣ်ခိၣ်ချါသိဖိသ့ၣ်တဖၣ်ကဂ့ၤအဃိသတးဒီး အဝဲဘၣ်သးဘၣ်နီၤ. ဘၣ်အဃိသတးဒီးဖဲန့ၣ်ဆၢကတီၢ်န့ၣ် အဝဲကွၢ်ဝဲဒၣ်စီၤနၤဘိးအစပံးလီၢ်န့ၣ် မိၢ်န့ၣ်သးလီဝဲဒၣ်ဒိၣ်မးလီၤ. ဒီးတကးဒံးဘၣ်နီၤ ဘၣ်အဃိသတးအဝဲဃ့ဝဲဒၣ်စီၤနၤဘိး ဃ့ပှ့ၤဝဲဒၣ်စီၤနၤဘိးဒီး ဖဲန့ၣ်ဆၢကတီၢ်န့ၣ် အဝဲတဲဝဲဒၣ်လၢ နမ့ၢ်တသးလီစ့ဒီး ယကဟ့ၣ်က့ၤနၤ စပံးလီၢ်လၢအဂၤတလီၢ်န့ၣ်လီၤ. ဘၣ်ဆၣ်သနာ်က့ ဖဲန့ၣ်ဆၢကတီၢ်န့ၣ် စီၤနၤဘိးန့ၣ် အဝဲနၢ်ဟူဝဲဒၣ်စီၤပၤအတၢ်ဃ့တဘျီဘျီဒုန့ၣ် အဝဲ စီၤပၤအတၢ်ဘၣ်သးတခါန့ၣ် အဝဲ ပကတဲလဲၣ် အၢၣ်လီၤဝဲတသ့ဘၣ်. ဒီးဖဲန့ၣ်ဆၢကတီၢ်န့ၣ် အဝဲတဲဆၢက့ၤဝဲစီၤပၤလၢ တၢ်လီၢ်တခါအံၤဒု ဟ့ၣ်ဝဲတသ့ဘၣ်နီၤ. ဘၣ်မနုၤအဃိသတးလဲၣ်နီၤ, စပံးလီၢ်တခါအံၤန့ၣ် မ့ၢ်ဝဲဒၣ်စီၤနၤဘိးအပၢ် မိၢ်ပၢ်အတၢ်ဟ့ၣ်န့ၢ်သါ အတၢ်န့ၢ်သါအဃိသတးဒီး အဝဲ လီကီဝဲအဃိသတးဒီး အဝဲတဟ့ၣ်ဝဲဒၣ်စီၤပၤဘၣ်. ဒီးဖဲန့ၣ်ဆၢကတီၢ်န့ၣ် စီၤပၤအၤဃးန့ၣ် တုၤမ့ၢ်လၢအဝဲ က့ၤတုၤလၢအနီပူၤန့ၣ် အဝဲ လီၤဂာ်ဒ်သိးပှၤဖိသၣ်တဂၤလီၤ. အသးဒိၣ်တၢ် ဘီဒုန့ၣ်နီၤ တုၤဒၣ်လဲာ်လၢအီၣ်မ့ၤတန့ၢ်မံတန့ၢ် သးတမုာ်ဘၣ်နီၤ တၢ်တခါအံၤနီၤ. အဃိသတးဒီးပဝဲသ့ၣ်တဖၣ်နီၤ ပကသ့ၣ်ညါလီၤ ခီဖျိတၢ်သူၣ်လီသးတကွံခါ မ့ၢ်လုၢ်ဘၢပသးန့ၣ် ပဝဲသ့ၣ်တဖၣ်န့ၣ် တဘျီ တုၤဒၣ်လဲာ်လၢပအီၣ်မ့ၤတဘဲတၢ်တဘဲ ပမံတန့ၢ်တၢ်တန့ၢ်နီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် စီၤပၤအၤဃးန့ၣ် အဝဲ ခီဖျိတၢ်သူၣ်လီသးကွံတခါလုၢ်ဘၢအဃိသတးန့ၣ်နီၤ ပကထံၣ်ဘၣ်လၢအဝဲန့ၣ်မံတန့ၢ်အီၣ်တန့ၢ်ဘၣ်. ဒီးဖဲန့ၣ်ဆၢကတီၢ်န့ၣ် ပမ့ၢ်တဲလၢအပူၤန့ၣ်နီၤ အမါလၢအမ့ၢ်ဝဲဒၣ် နီၢ်အံၣ်စဘ့လးန့ၣ်နီၤ အဝဲ ခီဖျိထံၣ်ဝဲဒၣ်အဝၤတဂၤအံၤနီၤ အတၢ်ကီတၢ်ခဲ အတၢ်သူၣ်လီသးကွံ အတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အဃိသတးဒီး နီၢ်အံၣ်စဘ့လးန့ၣ် အဝဲကူၣ်ထီၣ်ဝဲဒၣ်တၢ်လၢအဝၤအဂီၢ် ဒ်သိးလၢအဝၤန့ၣ် ကဒိးန့ၢ်ဘၣ်ဝဲဒၣ် စီၤနၤဘိးအစပံးလီၢ်န့ၣ်လီၤ. ဒီးအဃိသတးဒီး ခီဖျိလၢနီၢ်အံၣ်စဘ့လးန့ၣ် အဝဲကူၣ်ထီၣ်တၢ်အၢ ဒီးအုၣ်အသးကဘျံးကဘျၣ်လၢစီၤနၤဘိအဃိသတးဒီး ပကထံၣ်ဘၣ်လၢစီၤနၤဘိန့ၣ်နီၤ ဘၣ်တၢ်မၤ တၢ်ကွံာ်သံကွံာ်အီၤလၢလၢၢ်န့ၣ်လီၤ. ဒီးအဃိသတးဒီးဖဲန့ၣ်ဆၢကတီၢ်န့ၣ်နီၤ ဝံအ့လံယၤန့ၣ် အဝဲထံၣ်ဝဲဒၣ်တၢ်မၤအသးအဃိသတးဒီး အဝဲလဲၤဝဲဒၣ်ဆူ စီၤပၤအၤဃးအမဲာ်ညါဒီးတဲဝဲဒၣ်လၢ တၢ်လၢသုသ့ၣ်တဖၣ်န့ၣ်နီၤ သုမၤတၢ်အၢလၢ ကစၢ်ယွၤတဘၣ်အသးဘၣ်. အဃိသတးဒီး သုမၤတၢ်အၢလၢဒ်သိးသုကန့ၢ်ကလီကွံာ်ပှၤကညီအတၢ်လီၢ်. အဃိသတးဒီး သုသ့ၣ်တဖၣ်စ့ၢ်ကီး သုကဘၣ်က့ၤတၢ်စံၣ်ညီၣ်လၢကစၢ်ယွၤအအိၣ်န့ၣ်လီၤ. အဃိသတးဒီးဖဲန့ၣ်န့ၣ်နီၤ ပကထံၣ်ဘၣ်လၢ ယူဒၤဒီး ပှၤအံၣ်စရ့လးသ့ၣ်တဖၣ်လဲၤဒုးတၢ်လၢစူၤရံအခါန့ၣ်နီၤ ပကထံၣ်ဘၣ်လၢစီၤပၤအၤဃးဒီး အသုးဖိလၢအမ့ၢ်ပှၤအံၣ်စရ့လးဖိသ့ၣ်တဖၣ် သူကွံာ်ဃၣ်ကဒါကွံာ်အသးအဃိသတးဒီး စီၤပၤအၤဃးန့ၣ် ဘၣ်သံကွံာ်ဝဲဒၣ် ဒီးအသွံၣ်လၢအယွၤလီၤသ့ၣ်တဖၣ်န့ၣ် ထွံၣ်ဟဲလံၣ်အီၣ်ကွံာ်ဝဲဒၣ်န့ၣ်လီၤ. အဃိသတးဒီးအံၤပကထံၣ်ဘၣ်လၢတၢ်သူၣ်လီသးကွံ လၢလံာ်စီဆှံပူၤဒၣ်လဲာ်န့ၣ် တၢ်သူၣ်လီသးကွံတခါအံၤန့ၣ် ပိာ်ထီၣ်ထွဲထီၣ်က့ၤဝဲဒၣ်အခံလၢ တၢ်ဒဲးဘးဒီးတကးဒံးဘၣ် တၢ်သံစ့ၢ်ကီးန့ၣ်လီၤ. အဃိသတးဒီးပဝဲ ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်နာ်က့န့ၣ် ဘၣ်ပလီၢ်က့ၤပသး ခီဖျိလၢတၢ်သူၣ်လီသးကွံတခါအံၤန့ၣ် ဒ်သိးလၢပသုတမၤဘၣ်အီၤ ဒီးပမ့ၢ်မၤဘၣ်အီၤဒီး အလီၢ်အိၣ်လၢပကသ့ၣ်ညါဒီးပကပီၢ်ယၢ်လီၤက့ၤပသးန့ၣ်လီၤ. အဃိသတးဒီးလံာ်ယိၤကၣ်အဆၢဒိၣ် 1 ဆၢဖိ 14, 15 တဲဘၣ်ပှၤလၢ ဘၣ်ဆၣ်ဒီးတုၤပှၤတဂၤဂၤအတၢ်သးကွံဒၣ်ဝဲထူအီၤ ဒီးကလံၤန့ၢ်အီၤဒီး အဝဲဒၣ်ဘၣ်တၢ်လ့ပစီအီၤလီၤ. လၢခံက့ၤဒီးတၢ်သးကွံန့ၣ် ဒၢထီၣ်တၢ်ဆံးစၢ် ဆံးစၢ်တၢ်ဒဲးဘး, ဒီးတၢ်ဒဲးဘးန့ၣ် လၢထီၣ်ပှဲၤထီၣ် ဒီးဆံးစၢ်တၢ်သံန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် တၢ်သူၣ်လီသးကွံ ခီဖျိတၢ်ဃံတၢ်လၤဒီးတၢ်ထူးတၢ်တီၤသ့ၣ်တဖၣ်လီၤ. ခီဖျိတၢ်ဃံတၢ်လၤဒီးတၢ်ထူးတၢ်တီၤသ့ၣ်တဖၣ်လီၤ. ဒီးဘၣ်ဃးဒီး တၢ်သူၣ်လီသးကွံလၢအမ့ၢ်ဝဲတၢ်ဃံတၢ်လၤတၢ်ထူးတၢ်တီၤန့ၣ် တၢ်မ့ၢ်တၢ်တီအိၣ်ဝဲတခါ, ဒီးတဘျီန့ၣ်ဒီး ပိာ်မုၣ်ဖိသၣ်တဂၤန့ၣ် အဝဲခီဖျိလၢမၤလိလံာ်ဒီးအဝဲဖျိထီၣ်ဝဲဒၣ်ဒီး အဝဲအ mask ဖိသ့ၣ်တဖၣ်န့ၣ် ဂ့ၤအဃိသတးဒီး အဝဲကဘၣ်လဲၤမၤလိတၢ်လၢ တၢ်လီၢ်အဂၤ လၢအဝ့ၢ်အဂၤ, ခီဖျိအဝဲကဘၣ်ထီၣ်ဝဲဒၣ် ကၠိအပတီၢ်အထီအဃိသတးန့ၣ် အဝဲကဘၣ်လဲၤဝဲဒၣ်လၢတၢ်လီၢ်အဂၤနီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် ပိာ်မုၣ်ဖိတဂၤန့ၣ် အဝဲကလဲၤမၤလိတၢ်လၢ တၢ်လီၢ်အဂၤအဃိသတးဒီး အပၢ်န့ၣ် အတၢ်ဆီၣ်ထွဲမၤစၢၤအီၤဒီးအတၢ် ပကတဲလဲၣ် ဆှၢန့ၢ်အီၤကျိၣ်စ့သ့ၣ်တဖၣ် လၢလၢပှဲၤပှဲၤအဃိသတးဒီး ပိာ်မုၣ်ဖိတဂၤန့ၣ်နီၤ အဝဲပကတဲလဲၣ် တၢ်လၢအဝဲမိၣ်န့ၢ်သးလီဝဲသ့ၣ်တဖၣ်ဒီး အဝဲမၤန့ၢ်ဘၣ်ဝဲ. ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်ဖိတဂၤန့ၣ် အဝဲမၤလိတၢ်တုၤခံနံၣ်တနံၣ်ဘီဒုန့ၣ်နီၤ အပၢ်န့ၣ်သံသတူၢ်ကလာ်. အဃိသတးဒီးဖဲန့ၣ်ဆၢကတီၢ်န့ၣ် အမိၢ်တဂၤန့ၣ် ဘၣ်အိၣ်တ့ၢ်က့ၤဒီးအပုၢ်ဖိသ့ၣ်တဖၣ် ဒီးတကးဒံးဘၣ်အပုၢ်ဖိသ့ၣ်တဖၣ်နာ်က့ မ့ၢ်ပှၤမၤလိတၢ်ဖိသ့ၣ်တဖၣ်အဃိသတးဒီး အမိၢ်န့ၣ် ပကတဲလဲၣ် ကဘၣ်ဆှၢန့ၢ်ဝဲအဖိမုၣ်တဂၤအံၤ ကျိၣ်စ့န့ၣ် တမ့ၢ်လၢကလၢဝဲပှဲၤဝဲဒ်သိးအပၢ်လၢညါလၢၤဘၣ်. အဃိသတးဒီး ပိာ်မုၣ်ဖိတဂၤန့ၣ်နီၤ ခီဖျိလၢအဝဲ အိၣ်လၢခူပူၤဝ့ၢ်ပူၤဒီးအဝဲ ပကတဲလဲၣ် ဘၣ်ရ့လိာ်ဘၣ်ထွဲဒီးပှၤအါဂၤအဃိသတးဒီး ကထံၣ်ဘၣ်ဝဲဒၣ် ခိၣ်ဃၢၤတၢ်လဲၤထီၣ်လဲၤထီသ့ၣ်တဖၣ် အဃိသတးဒီးတၢ်သ့ၣ်တဖၣ်နာ်က့န့ၣ် ကထုးန့ၢ်အသးလီၤ. ဒ်မ့ၢ်ပိာ်မုၣ်ဖိအန့ဆၢၣ်အသိးန့ၣ် ဒီးပဝဲပိာ်မုၣ်သ့ၣ်တဖၣ်ဒုန့ၣ် တၢ်လၢကထုးန့ၢ်ပှၤန့ၣ် အါကတၢၢ် ကမ့ၢ်ဝဲဒၣ်တၢ်ဃံတၢ်လၤဖိသ့ၣ်တဖၣ် တၢ်ပီးတၢ်လီဖိသ့ၣ်တဖၣ်. အဃိသတးဒီးဖဲန့ၣ်ဆၢကတီၢ်န့ၣ် ပိာ်မုၣ်ဖိတဂၤန့ၣ်နီၤ ခီဖျိအဝဲထံၣ်ဝဲဒၣ်တၢ်ဃံတၢ်လၤလၢတၢ်ဖိတၢ်လံၤလၢပၢၢ်ထီၣ်သ့ၣ်တဖၣ်န့ၣ် အဝဲမိၣ်န့ၢ်သးလီဝဲ ဘၣ်ဆၣ်သနာ်က့န့ၣ် ကပှ့ၤဝဲန့ၣ် အကျိၣ်စ့သ့ၣ်တဖၣ်န့ၣ် တအါဒ်သိးလၢညါကၢၢ်လၢၤဘၣ်. အဃိသတးဒီး ဖဲန့ၣ်ဆၢကတီၢ်န့ၣ်ဒီး ပိာ်မုၣ်ဖိတဂၤန့ၣ်ဒီး အဝဲလီၢ်ခံဘီဒုန့ၣ် အဝဲပာ်လီၤအသးလၢ မုၢ်ဆါခီန့ၣ် အဝဲထီၣ်ကၠိ မ့ၢ်ဝံၤန့ၣ် ဟါခီန့ၣ် အဝဲလဲၤမၤတၢ်မၤလၢ hotel အဝဲလဲၤမၤဝဲဖဲန့ၣ်ဘီဒုန့ၣ် ပကတဲလၢ အဝဲဃုဝဲဒၣ်ကျိၣ်စ့သ့ၣ်တဖၣ်န့ၣ် ကဲထီၣ်က့ၤတၢ်ကျဲလၢအကမၣ် အဃိသတးဒီး တကးဒံးဘၣ်ပိာ်မုၣ်ဖိတဂၤန့ၣ် အဝဲ ပကတဲလဲၣ် အတၢ်အိၣ်မူန့ၣ် တုၤဆူတၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢ တၢ်မ့ၢ်တၢ်တီဖိတခါအံၤန့ၣ် ခီဖျိလၢတၢ်သူၣ်လီသးကွံတခါန့ၣ် ထုးန့ၢ်ပသး ဒီးလုၢ်ဘၢကွံာ်ပသးအဃိသတးဒီး တၢ်လၢကဆှၢက့ၤပှၤန့ၣ် တၢ်အၢတၢ်သီ ဒီးပတုၤဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. အဃိသတးဒီးအလီၢ်လၢ ပကဘၣ်ပလီၢ်သူၣ်ပလီၢ်သးန့ၣ်လီၤ. ပမ့ၢ်ကွၢ်က့ၤလၢ လံာ်ခံၡမူၤအ့လးအဆၢဒိၣ်11 ဖဲန့ၣ်န့ၣ် စီၤပၤဒၤဝံး အဝဲနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢအိၣ်ဒီးအမါသ့ၣ်တဖၣ်လီၤ. အိၣ်ဒီးအမါသ့ၣ်တဖၣ် ဘၣ်ဆၣ်သနာ်က့န့ၣ် လၢအဝဲအတၢ်ထံၣ်ဖိတဘီ အတၢ်ကွၢ်ဖိတဘီန့ၣ် အဝဲ ခီဖျိလၢတၢ်ဃံတၢ်လၤဘၣ်နီၤ တၢ်ဃံတၢ်လၤတခါန့ၣ် ထုးန့ၢ်အသးဒီးအဝဲ လဲၤကွၢ်ဘၣ်ဝဲအဃိသတးဒီး ပကထံၣ်ဘၣ်လၢ အဝဲသးပ့ၤနီၣ်ကွံာ်ဝဲကစၢ်ယွၤလၢအတၢ်အိၣ်မူပူၤ လၢတဖျးမဲာ်ဖိပူၤ တဖျးမဲာ်ဖိအတီၢ်ပူၤန့ၣ်နီၤ ခီဖျိလၢအဝဲလဲၤထံၣ်ဘၣ်ဝဲဒၣ်နီၢ်ဘၤသၡ့ဘး အတၢ်ဃံတၢ်လၤအဃိသတးဒီး တၢ်ဃံတၢ်လၤန့ၣ် ကွဲန့ၢ်လွဲန့ၢ်အီၤ ဒီးတၢ်သူၣ်လီသးကွံလၢအိၣ်လၢအသးပူၤန့ၣ် အဝဲမၤဘၣ်ဝဲဒၣ် အဃိသတးဒီး သ့ၣ်ညါဝဲလၢနီၢ်ဘၤသၡ့ဘးန့ၣ် မ့ၢ်ဝဲဒၣ်စီၤအူရံယၤအမါလီၤ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲအတၢ်သူၣ်လီသးကွံတခါအံၤအဃိသတးဒီး အဝဲမၤသံဝဲပှၤအဝၤ ဒီးဟံးဝဲဒၣ်ပှၤအမါန့ၣ်လီၤ. ဒီးတၢ်တခါအံၤန့ၣ် မ့ၢ်တၢ်တခါလၢလီၤသးဘၣ်အၢဒိၣ်မးလၢကစၢ်ယွၤအမဲာ်ညါန့ၣ်လီၤ. အဃိသတးဒီး စီၤပၤဒၤဝံးန့ၣ် ခီဖျိလၢအဝဲ အတၢ်ထံၣ်ဖိတဖျးမဲာ်အပူၤ တၢ်သူၣ်လီသးကွံဖိတခါအံၤန့ၣ် လုၢ်ဘၢကွံာ်အသးအဃိသတးဒီး ပကထံၣ်ဘၣ်လၢတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ဒ်န့ၣ်အသိးလီၤ စီၤစီလူးအဝဲကစၢ်ယွၤပာ်ထီၣ်အီၤလၢ ပှၤအံၣ်စရ့လးဖိသ့ၣ်တဖၣ်အစီၤပၤ ဒီးအဝဲမ့ၢ်ပှၤတဂၤလၢကဲထီၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ်အစီၤပၤအဆိကတၢၢ်တဂၤလီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢစီၤစီလူးန့ၣ် ကစၢ်ယွၤတဲအီၤလၢနကဘၣ်လဲၤဒုးတၢ်ဒီးပှၤဟ့မလ့းဖိသ့ၣ်တဖၣ် ဒီးနကဘၣ်လဲၤဒုးတၢ်ဒီးပှၤဟ့မလ့းဖိသ့ၣ်တဖၣ် ဒီးဖဲန့ၣ်ဆၢကတီၢ်န့ၣ် ယကအိၣ်ဒီးသုလီၤ. ဒီးအဃိသတးဒီး လၢသုတၢ်ဒုးတဘျီညါအံၤန့ၣ် သုကဘၣ်လဲၤဒုး ဘၣ်ဆၣ်သနာ်က့န့ၣ် သုတဘၣ်ဟဲက့ၤ ဟံးန့ၢ်စိာ်န့ၢ်ပှၤတၢ်ဖိတၢ်လံၤသ့ၣ်တဖၣ်ဘၣ်. တၢ်သူၣ်လီသးကွံဖိသ့ၣ်တဖၣ်န့ၣ် သုတဘၣ်ဟဲက့ၤစိာ်ဘၣ်. ဘၣ်ဆၣ်သနာ်က့န့ၣ် ဖဲန့ၣ်ပကထံၣ်ဘၣ်လၢ စီၤစီလူးန့ၣ် အဝဲလဲၤဒုးတၢ်ဒီးပှၤဟ့မလ့းဖိသ့ၣ်တဖၣ် ခီဖျိလၢကစၢ်ယွၤအိၣ်ဒီးအဃိသတးဒီး အဝဲမၤနၢၤကွံာ်ဝဲဒၣ် အဒုၣ်ဒါသ့ၣ်တဖၣ်အံၤ မၤနၢၤကွံာ်ဝဲကစီဒီ ဘၣ်ဆၣ်သနာ်က့န့ၣ် အဝဲသးပ့ၤနီၣ်ဝဲဒၣ်ကစၢ်ယွၤအတၢ်ကတိၤဒီး အဝဲလဲၤသူၣ်လီသးကွံဘၣ်ဝဲဒၣ် ပှၤဟ့မလ့းဖိသ့ၣ်တဖၣ် အဆၣ်ဖိကီၢ်ဖိလၢအဘီၣ်ဘီၣ်သိသိအဃံလၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပကတဲလဲၣ် ကဘၣ်မၤသံဝဲန့ၣ် မၤသံဝဲတမုာ်လၢၤဘၣ်. အဝဲသ့ၣ်တဖၣ်န့ၣ် ဟဲက့ၤစိာ်ဝဲဒၣ် ဟဲက့ၤကိးဝဲဒၣ်. အဃိသတးဒီးဖဲန့ၣ်န့ၣ် ပကထံၣ်ဘၣ်လၢစီၤစီလူးန့ၣ် အဝဲလၢအတၢ်သူၣ်လီသးကွံဖိတခါအံၤအဖီခိၣ်န့ၣ် အဝဲမၤကမၣ်ဘၣ်ဝဲဒၣ်တၢ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ စီၤပၤစီၤစီလူးစ့ၢ်ကီး အဝဲမ့ၢ်ပှၤတဂၤလၢသးပ့ၤနီၣ်ကွံာ်ဝဲဒၣ်ကစၢ်ယွၤ အတၢ်သိၣ်တၢ်သီ ဒီးမ့ၢ်ပှၤတဂၤလၢ ပျဲတၢ်သူၣ်လီသးကွံတခါအံၤလူၤဘၢအသးအဃိသတးဒီး ကစၢ်ယွၤန့ၣ် သးထီၣ်ဘၣ်အီၤ ဒီးညိကွံာ်အီၤလၢစီၤပၤအလီၢ်န့ၣ်လီၤ. အဃိသတးဒီး ဖဲန့ၣ်န့ၣ် ပကထံၣ်ဘၣ်လၢ စီၤပၤ ကစၢ်ယွၤန့ၣ် အဝဲတဲဘၣ်ဝဲဒၣ် ဝံၡမူၤအ့လးလၢ ယပီၢ်ယၢ်လီၤက့ၤယသးလၢ ယပာ်ထီၣ်ဘၣ် စီၤစီလူးလၢစီၤပၤန့ၣ်လီၤ. အဃိသတးဒီးတုၤဒၣ်လဲာ်လၢ စီၤပၤစီၤစီလူးအဝဲ အတၢ်ကမၣ်တခါအံၤအဃိသတးဒီး ကစၢ်ယွၤန့ၣ် ဘၣ်ပီၢ်ယၢ်လီၤက့ၤဒၣ်အသး ခီဖျိလၢ တီၣ်ထီၣ်ဘၣ်ဝဲဒၣ် စီၤပၤစီၤစီလူးလၢ စီၤပၤအလီၢ်အဃိသတးန့ၣ် အဝဲပီၢ်ယၢ်လီၤက့ၤဝဲဒၣ်အသးန့ၣ်လီၤ. အဃိသတးဒီး လၢတၢ်သူၣ်လီသးကွံ ခီဖျိတၢ်ဃံတၢ်လၤဒီးတၢ်ထူးတၢ်တီၤသ့ၣ်တဖၣ်န့ၣ် အဝဲကဆှၢပှၤဆူတၢ်ဟးဂူာ်ဟးဂီၤန့ၣ် ပဝဲသ့ၣ်တဖၣ်န့ၣ် ပဘၣ်ပလီၢ်ပသး ဒီးပကဘၣ်ပာ်သူၣ်ပာ်သးလၢပတၢ်အိၣ်မူပူၤန့ၣ်လီၤ. ဒီးတၢ်သူၣ်လီသးကွံသၢခါတခါန့ၣ် တၢ်သူၣ်လီသးကွံခီဖျိတၢ်လီၢ်တၢ်လၤဒီးတၢ်စိတၢ်ကမီၤလီၤ. ဒီးပတဲလၢတၢ်လီၢ်တၢ်လၤဒီးတၢ်စိတၢ်ကမီၤန့ၣ် ပဝဲသ့ၣ်တဖၣ်န့ၣ် လၢပတၢ်အိၣ်မူပူၤန့ၣ် ပတၢ်စိတၢ်ကမီၤတၢ်လီၢ်သ့ၣ်တဖၣ်န့ၣ် ပဝဲ ပသးလီကိးဒ်နီၢ်ဂၤဒဲးလီၤ. ပှၤတနီၤနီၤလၢအဖံးတၢ်မၤတၢ်လၢအတၢ်မၤပူၤဒၣ်ဝဲန့ၣ် ကသးလီတၢ်လီၢ်တၢ်လၤလီၤ. ပှၤလၢအမၤပဒိၣ်တၢ်မၤနာ်က့န့ၣ် ကသးလီတၢ်လီၢ်တၢ်လၤ, ပှၤလၢအမၤတၢ်သးခုကစီၣ်နာ်က့န့ၣ် ကသးလီတၢ်လီၢ်တၢ်လၤလီၤ. ဘၣ်ဆၣ်သနာ်က့န့ၣ် လၢတၢ်သးလီတၢ်လီၢ်တၢ်လၤတခါအံၤအဃိသတးဒီး ပဝဲသ့ၣ်တဖၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢ မၤကမၣ်ဘၣ်ကစၢ်ယွၤတဂ့ၤ. မ့ၢ်တခီန့ၣ် ပကဘၣ်ပလီၢ်က့ၤပသး ဒီး ခီဖျိလၢ ပတၢ်သူၣ်လီသးကွံလၢအမ့ၢ်တၢ်လီၢ်တၢ်လၤ တၢ်ထူးတၢ်တီၤ တၢ်စိတၢ်ကမီၤတခါအံၤအဃိသတးဒီး ပဝဲသ့ၣ်တဖၣ်န့ၣ် တဘျီဘျီတုၤဒၣ်လဲာ်ဘၣ်မနုၤလဲၣ်, ပမ့ၢ်တဲလၢပယီၤကျိာ်စိနီၤ အသက်နဲ့ရင်းပြီးတော့ ပေးရမယ့်အရာတောင် ပေးနိုင်တယ် ဒ်န့ၣ်စ့ၢ်မ့ၢ်နီၤ သဘော ပသးလီတၢ်ထူးတၢ်တီၤ တၢ်လီၢ်တၢ်လၤသ့ၣ်တဖၣ်အံၤအဃိသတးဒီး ပဝဲသ့ၣ်တဖၣ်န့ၣ် တဘျီဘျီ ပသးသမူဒၣ်လဲာ်န့ၣ် ပဟ့ၣ်လီၤကွံာ်ဝဲဒၣ်သ့န့ၣ်လီၤ. အဃိသတးဒီး ခီဖျိလၢတၢ်သူၣ်လီသးကွံအဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဆိကမိၣ်ပလီၢ်က့ၤပသး, ဒီးလၢတၢ်သူၣ်လီသးကွံအဖီခိၣ်န့ၣ် တၢ်ကူၣ်အၢထီဒါသ့ၣ်တဖၣ် တၢ်မၤအၢမၤနးသ့ၣ်တဖၣ်န့ၣ် ပၢၢ်ထီၣ်ဝဲဒၣ်, ဒီးအဒိပမ့ၢ်ကွၢ်က့ၤလၢမုၢ်မဆါတနံၤအံၤ လီၤဆီဒၣ်တၢ်ပထံပကီၢ်လီၤ. ခီဖျိလၢတၢ်လီၢ်တၢ်လၤဒီးတၢ်စိတၢ်ကမီၤသ့ၣ်တဖၣ်န့ၣ် အိၣ်ထီၣ်ဝဲလၢပဝဲပှၤကညီသ့ၣ်တဖၣ် ပသူၣ်ပသးအဃိသတးဒီး ပတၢ်သူၣ်လီသးကွံတခါအံၤ လူၤဘၢကွံာ်ပသူၣ်ပသးအဃိသတးဒီး ပဝဲသ့ၣ်တဖၣ်န့ၣ် ပမၤအၢဘၣ်တၢ်, ပထီဒိၣ်ထီဒါလိာ်ဘၣ်ပသး, ဒီးတကးဒံးဘၣ် လၢပတၢ်ကရၢကရိအပူၤမ့ၢ်ဂ့ၤ, ဒီးလၢပဟံၣ်ပဃီပူၤမ့ၢ်ဂ့ၤ, လၢပခိၣ်ပဃၢၤပူၤမ့ၢ်ဂ့ၤ, ခီဖျိလၢတၢ်သူၣ်လီသးကွံတခါအံၤန့ၣ် မ့ၢ်လူၤဘၢပသးဒီး ပဝဲသ့ၣ်တဖၣ်န့ၣ် ပကဘၣ်တုၤဆူတၢ်ဟးဂူာ်ဟးဂီၤန့ၣ်လီၤ. မုၢ်မဆါတနံၤအံၤ ပထံပကီၢ်အတၢ်မၤအသးနာ်က့န့ၣ် ခီဖျိလၢတၢ်သူၣ်လီသးကွံအဃိသတး ပဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်က့ၤဒီး တၢ်ကီတၢ်ခဲ တၢ်ဃံတၢ်စ့ၤသ့ၣ်တဖၣ်, တၢ်တဘၣ်လီၢ်ဘၣ်စးသ့ၣ်တဖၣ်, ဘၣ်ဆၣ်သနာ်က့န့ၣ် တၢ်လၢအလူၤဘၢပသးတခါအံၤ ပကဘၣ်သ့ၣ်ညါက့ၤပတၢ်အိၣ်မူ ဒီးပကလီၢ်အိၣ်လၢပကဘၣ်ပီၢ်ယၢ်လီၤက့ၤပသးလၢကစၢ်ခီၣ်ထံးမဲာ်ညါန့ၣ်လီၤ. ဒီးလၢလံာ်စီဆှံပူၤန့ၣ် ပကထံၣ်ဘၣ်နီၢ်မ့ရံယၤလီၤ. အဝဲမ့ၢ်ဝဲဒၣ်စီၤမိၤၡ့အဝဲၢ်မုၣ် အဝဲမ့ၢ်ဝဲစီၤမိၤၡ့အဝဲၢ်မုၣ်, ဘၣ်ဆၣ်သနာ်က့န့ၣ် နီၢ်မ့ရံယၤန့ၣ် အဝဲ ဖဲ အဝဲဒီပုၢ်ဝဲၢ်သ့ၣ်တဖၣ် ဆှၢထုးထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢကုၢ်အလီၢ် လၢအဲၤကူပတူးန့ၣ် ဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်လဲၤဝဲဒၣ်တၢ်လီၢ်တတီၤဘၣ်တတီၤဒီးတုၤလၢပှၢ်မုၢ်ကနၢအခါန့ၣ် နီၢ်မ့ရံယၤန့ၣ် အဝဲ လၢ စးထီၣ်လၢ အပုၢ်စီၤမိၤၡ့ထွါထီၣ်လၢ ကီၢ်အဲၤကူပတူးန့ၣ် တဘၣ်တၢ်မနုၤမးဒံးဘၣ်. ဘၣ်ဆၣ်သနာ်က့တတီၤဘၣ်တတီၤ အဝဲသ့ၣ်တဖၣ်ဘၣ်ဆှၢဝဲဒၣ်ပှၤဂီၢ်မုၢ်န့ၣ်နီၤ လၢတၢ်ဆှၢအကျဲပူၤနာ်က့န့ၣ် ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ကလုာ်လီၤ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် မ့ၢ်ကစၢ်လၢအဝဲဃုထၢထီၣ်ဝဲဒၣ်စီၤမိၤၡ့အဃိသတးဒီး အဝဲကတိၤတၢ်ဒီးကစီၤမိၤၡ့ မၤတၢ်ဒီးစီၤမိၤၡ့ ဘၣ်ဆၣ်သနာ်က့န့ၣ် ဖဲန့ၣ်ပကထံၣ်ဘၣ်လၢနီၢ်မ့ရံယၤန့ၣ် အဝဲ တၢ်သူၣ်က့ၣ်သးကါဘၣ်နီၤ တၢ်သူၣ်လီသးကွံတခါန့ၣ် လူၤဘၢကွံာ်အသးဘၣ် အဝဲထံၣ်ကမၣ်ဝဲဒၣ်အပူၤ, ထံၣ်ကမၣ်ဝဲအပူၤဘၣ်ဒ်န့ၣ် အဝဲတဲအၢတဲသီဝဲအပူၤ စီၤမိၤၡ့, ဘၣ်မနုၤအဃိသတးလဲၣ်ဆိုတော့ နီၢ်မ့ရံယၤန့ၣ်က့ အဝဲ ပကတဲလဲၣ် အသးပူၤန့ၣ် ခီဖျိလၢ တၢ်လီၢ်တၢ်လၤတၢ်စိတၢ်ကမီၤဂၤန့ၣ် ကဝးန့ၣ်လၢအသးပူၤအဃိသတးဒီး အဝဲတဲဝဲဒၣ်လၢ တၢ်ဆှၢထုးထီၣ်ကူၣ်တဘျီညါအံၤ ပပှၤဂီၢ်မုၢ်တဘျီညါအံၤန့ၣ် ကစၢ်ယွၤမ့ၢ်သူသးနာ်က့သ့လီၤ. ခီဖျိလၢအဝဲအတၢ် သးလီဝဲတၢ်စိကမီၤတခါန့ၣ် လူၤဘၢကွံာ်အသးအဃိသတးဒီး ပကထံၣ်ဘၣ်လၢအဝဲမၤကမၣ်ဘၣ်ဝဲဒၣ်အပူၤစီၤမိၤၡ့, ဒီးတကးဒံးဘၣ် အဝဲတဲအၢတဲသီဝဲအပူၤစီၤမိၤၡ့, ဒီးတဲဝဲဒၣ်လၢအပူၤန့ၣ် ခီဖျိလၢထီၣ်ပှၢ်ဒီး ပှၤတခီဘီမုၢ်ဖိလၢအမ့ၢ်ဝဲဒၣ် ပှၤကူၡမုၣ်န့ၣ် အဝဲတဲအၢတဲသီဝဲဒၣ်. အဃိသတးဒီး အန့ၣ်ပမ့ၢ်ကွၢ်က့ၤလၢ လွံၢ်မိၤၡ့အဆၢဒိၣ်12အဆၢဖိ3 ဖဲန့ၣ် ပကထံၣ်ဘၣ်လၢဟီၣ်ခိၣ်ချၢခဲလၢာ် ပှၤလၢအသးစူၤထဲသိးစီၤမိၤၡ့တအိၣ်နီတဂၤဘၣ်. အဃိသတးဒီးဖဲန့ၣ် ပကထံၣ်ဘၣ်လၢ ကစၢ်ယွၤန့ၣ် အဝဲအဲၣ်ဒိးတဲဝဲဒၣ်လၢစီၤမိၤၡ့မ့ၢ်ပှၤတဂၤလၢအသးစူၤဒိၣ်မး ခီဖျိလၢအဝဲၢ်မုၣ်တဂၤအံၤန့ၣ် အတၢ်ထံၣ်အၢအီၤ အတၢ်တဲအီၤ ဘၣ်ဆၣ်သနာ်က့န့ၣ် အဝဲတက့ၤတဲဆၢတၢ်နီတမံၤဘၣ်. ဒီးအဃိသတးဒီးဖဲန့ၣ် ကစၢ်ယွၤထံၣ်ဝဲလၢစီၤမိၤၡ့န့ၣ် မ့ၢ်ပှၤတဂၤလၢအိၣ်ဒီးတၢ်ဝံသးစူၤ တၢ်ဆီၣ်လီၤသး ဒီးအဝဲတမၤဆၢတၢ်အၢလၢတၢ်အၢဘၣ်. မ့ၢ်တခီန့ၣ် အဝဲအိၣ်ဒီးတၢ် ဆီၣ်လီၤပသးဒီးပကထံၣ်ဘၣ်လၢ နီၢ်မ့ရံယၤ အဝဲနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢကတိၤထီဒါဘၣ် ကတိၤကမၣ်ဘၣ်ဝဲဒၣ်အပုၢ်ဒ့ခွါလၢအမ့ၢ်ဝဲဒၣ် ကစၢ်ယွၤအတၢ်ဃုထၢတဘျီအဃိသတးဒီး ကစၢ်ယွၤသးထီၣ်ဘၣ်ဝဲ နီၢ်မ့ရံယၤ အဃိသတးဒီးကစၢ်ယွၤန့ၣ် ဖျ့ဝဲဒၣ်နီၢ်မ့ရံယၤ ခီဖျိလၢအဝဲ ဘၣ်တၢ်ဆါအၢ ဘၣ်တၢ်ဆါအၢန့ၣ် ဒ်သိးမူခိၣ်ဖီအသိးန့ၣ်လီၤ. ဒီးအဝဲတကးဒံးဘၣ်တူၢ်ဘၣ်ဝဲဒၣ်အတၢ်ဆါအၢတခါန့ၣ် 7 နံၣ်ညါန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤနီၢ်မ့ရံယၤနီၤ အဝဲခီဖျိလၢအဝဲအတၢ်သူၣ်လီသးကွံနီၤ တၢ်စိတၢ်ကမီၤတၢ်လီၢ်တၢ်လၤဖိတခါအဃိသတးဒီး အဝဲမၤကမၣ်ဘၣ်ဝဲဒၣ် အပုၢ်စီၤမိၤၡ့ ဒီးခီဖျိလၢကစၢ်ယွၤအတၢ်သးထီၣ်ဘၣ်အဃိသတးဒီး ကစၢ်ယွၤဖျ့အီၤ ဒီးအဝဲဒိးန့ၢ်ဘၣ်တၢ်ဆါအၢ ဒ်လီၤဂာ်အသိးမူခိၣ်ဖီဝါအသိး ဒီးဘၣ်တူၢ်ဘၣ်ဝဲဒၣ် 7 နံၣ်လီၤ. အဃိသတးဒီး ပယီၤအတၢ်ကတိၤတအိၣ်ဝဲဒၣ်တခါ လောဘကြီးရင် ဒုက္ခကြီးတယ်, လောဘနည်းရင် ဒုက္ခသေးတယ်, လောဘမရှိရင် ဒုက္ခမရှိဘူးနီၤ. အဃိသတးဒီး တၢ်ကတိၤဖိသ့ၣ်တဖၣ်န့ၣ်နီၤ ခီဖျိလၢ မ့ၢ်တၢ်ကတိၤလၢအမ့ၢ်အတီဖိလီၤ. ခီဖျိလၢပတၢ်သူၣ်လီသးကွံသ့ၣ်တဖၣ်န့ၣ် မ့ၢ်တအိၣ်န့ၣ်နီၤ တၢ်ကီတၢ်ခဲလၢတမ့ၢ်လၢကအိၣ်ဘၣ်. ဘၣ်ဆၣ်သနာ်က့န့ၣ်နီၤ တဘျီဘျီန့ၣ် ခီဖျိလၢပတၢ်သူၣ်လီသးကွံတခါအံၤန့ၣ်နီၤ လုၢ်ဘၢကွံာ်ပသး ဒိၣ်စိလၢပသး အဃိသတးဒီး ဒ်မုၢ်ကစီၤယၤကိာ် အဝဲပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် perezo လၢအမ့ၢ်ဝဲဒၣ်နီၤ တၢ်လ့ပစီလၢပဝဲပှၤကညီသ့ၣ်တဖၣ်န့ၣ် ညီနုၢ်ပမၤဘၣ်အီၤ ဒီးအဃိသတးဒီးတၢ်လ့ပစီတခါအံၤ ပမၤဘၣ်အီၤန့ၣ် အလီၢ်အိၣ်လၢပကဘၣ်ပီၢ်ယၢ်လီၤက့ၤပသး ဒီးပကဘၣ်ဟဲက့ၤဆူကစၢ်ယွၤအအိၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကမ့ၢ်ပှၤသ့ၣ်တဖၣ်လၢ ပကပလီၢ်က့ၤပသးဒီးပကဟံးန့ၢ်သကိးကစၢ်ယွၤအကလုၢ်ကထါ ဒီးပကစိာ်မူစိာ်လဲၤပတၢ်မူခါဆူညါအပူၤ ဒီးပကမ့ၢ်ပှၤသ့ၣ်တဖၣ်လၢ တၢ်သူၣ်လီသးကွံတခါအံၤန့ၣ် သုတလုၢ်ဘၢပတၢ်အိၣ်မူတဂ့ၤအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဟးဆှဲးကွံာ်အီၤ ဒီးပကလဲၤတၢ်လၢကစၢ်ယွၤအဂံၢ်ဘါ ဒီးပသုတပျဲတၢ်သးကွံ လူၤကိလူၤကပၤတခါအံၤ တုၤဆူလၢပတၢ်အိၣ်မူပူၤန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ပလီၢ်ပသး ဒီးပကမ့ၢ်ပှၤသ့ၣ်တဖၣ်လၢ ပကမၤနၢၤကွံာ် တၢ်သးကွံအဂီၢ်န့ၣ် ပကဘၣ်လဲၤတၢ်လၢကစၢ်ယွၤအဂံၢ်ဘါန့ၣ်လီၤ. အဃိသတးဒီး လံာ်ကတိၤဒိအဆၢဒိၣ် 28 အဆၢဖိ 16 မ့မ့ၢ်ပှၤလၢအသးဟ့တၢ်သးကွံန့ၣ် မၤအါထီၣ်အနံၣ်အသီလီၤ. မ့မ့ၢ်ပှၤလၢအသးကွံ အသးဟ့တၢ်သးကွံန့ၣ် မၤအါထီၣ်အနံၣ်အသီလီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢ ပကသးဟ့တၢ်သးကွံ ပကသးဟ့တၢ်သးကွံဒီး ပနံၣ်ပသီသ့ၣ်တဖၣ်န့ၣ် ကအါထီၣ်ဝဲဒၣ်လၢတၢ်အိၣ်မူခါဆူညါအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ မူထွဲမၤထွဲဒ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီစံးဘၣ်ပှၤအသိးန့ၣ်တက့ၢ်. မ်ယွၤကဆိၣ်ဂ့ၤက့ၤဘၣ်က့ၤ ပဝဲယွၤပှၤဂီၢ်မုၢ်သ့ၣ်တဖၣ် ဒီးဒုးနၢ်ပၢၢ်အါထီၣ်ဘၣ်က့ၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤ ဒီးပကမ့ၢ်ပှၤသ့ၣ်တဖၣ်လၢ ပကတိၢ်န့ၢ်ဖံးဃာ်ဒီးပကစိာ်မူစိာ်ဂဲၤ ဒီးပကစိာ်ထွဲလၢပတၢ်အိၣ်မူခါဆူညါန့ၣ် မ့ၢ်တၢ်ဟ့ၣ်ဂံၢ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးပသးတဆံးတက့ၢ်န့ၣ်လီၤ. တၢ်ဘျုး